အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, အခဲအံၤန့ၣ် ယအဲၣ်ဒိးတဲအါထီၣ်ဘၣ်ဃးဝဲဒၣ် တရူး scammer လၢအမ့ၢ်ဝဲဒၣ် Ryan Xu ဒီး Sam Lee လၢအဒုးအိၣ်ထီၣ်ဝဲဒၣ် Hyper Fund, Hyperverse, Hyper Nation လၢအမ့ၢ်ဝဲဒၣ်တၢ်လံၣ်အီၣ်လီအီၣ်ဖးဒိၣ်အ company ဝဲအံၤ, ဒီးသူဝဲဒၣ်ပှၤကညီဖိသ့ၣ်တဖၣ်လၢအမဲာ်ဘျီၣ်လၢအသူၣ်လီသးကွံတၢ်လၢအတအိၣ်ဒီးတၢ်ဒိသူၣ်ဒိသးလၢအပှၤကလုာ်အဖီခိၣ်, ဒီးမၢဝဲဒၣ်အလူၤလီၤစံယီၤနီၤ, လူၤ recruit ဝဲဒၣ်ပှၤကညီသ့ၣ်တဖၣ်လၢကဘျၢလီၤဝဲဒၣ်ကျိၣ်စ့အါအါဂီၢ်ဂီၢ်, ဒီးအဝဲသ့ၣ်တဖၣ်တတဲဝဲဒၣ်တၢ်မ့ၢ်တၢ်တီလၢအတၢ်လီၤ recruit ဘၣ်, တတဲဝဲဒၣ်လၢ နမ့ၢ်ဘျၢလီၤစ့န့ၣ် နစ့ကလီၤမၢ်ဘၣ်, မ့မ့ၢ်တခီန့ၣ် တဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ်နစူးဃာ်စ့ဒီးနအီၣ်ဘၣ်ဝဲဒၣ်အ့ၣ်သ့ၣ်တဖၣ်, နမ့ၢ်ထၢနုာ်တစးနီၤဘၣ်သၢစးဒီးမ့ၢ်ဝဲဒၣ်တၢ်လၢတစိၤသးနီၤ, ဒီးမၢဝဲဒၣ်ပှၤ recruit အါထီၣ်ဖၢနုာ်ဒီးဟံၣ်ဖိဃီဖိသ့ၣ်တဖၣ် ဒီးတကးဒံးဘၣ်န့ၣ်နီၤ, ပှၤကညီတဖၣ်လၢဘၣ်တၢ်မၢကုာ်အီၤလၢ Ryan Xu ဒီး Sam Lee သ့ၣ်တဖၣ်န့ၣ် အမဲာ်ဘျီၣ်တုၤဒၣ်လဲာ်လၢအပှၤကလုာ်ဒၣ်ဝဲ ထံၣ်ဘၣ်တၢ်ကီတၢ်ခဲ မဲာ်ထံမဲာ်နိ တၢ်ကိၢ်တၢ်ဂီၤ မံတန့ၢ်အီတဝံၤ ဟံၣ်ပူၤဃီပူၤ တၢ်အ့ၣ်လိာ်ဆိးက့အိၣ်ထီၣ် ခီဖျိလၢကျိၣ်စ့လီၤမၢ်ဝဲဒၣ်လၢအကလါကလါအကလီၢ်သ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်တဖၣ် ပာ်သးဒ်သိးလၢတမ့ၢ်ဝဲဒၣ်အတၢ်ကမၣ်နီတစဲးဘၣ်. ဒီးဒီပုၢ်ဝဲၢ်သ့ၣ် ယအဲၣ်ဒိးတဲသုနီၤ, သုကျိၣ်သုစ့လီၤမၢ်ဝဲအံၤန့ၣ် တမ့ၢ်ဝဲဒၣ်သုတၢ်ကမၣ်ဘၣ်နီၤ. ဘၣ်သ့ၣ်သ့ၣ်ကမ့ၢ်ဝဲဒၣ်သုတၢ်ကမၣ်န့ၣ် 10 မျးကယၤလီၤ. အဝဲ 90 မျးကယၤန့ၣ် မ့ၢ်ဝဲဒၣ်ပှၤလၢအလီၤ recruit သုသ့ၣ်တဖၣ်အတၢ်ကမၣ်လီၤနီၤ. အဃိသတးန့ၣ်နီၤ သုကဘၣ် hold ဝဲဒၣ်ပှၤသ့ၣ်တဖၣ် accountable နီၤ. စံးတၢ်န့ၣ်နီၤ ပှၤသ့ၣ်တဖၣ်န့ၣ် သုကဘၣ်ပာ်ဖျါထီၣ် သုတဘၣ်ပျံၤအီၤဘၣ်. ဒီးယနၢ်ဟူဘၣ်ဝဲဒၣ်ဘျဲလံနီၤ, ပှၤကညီဖိလၢအလီၤ recruit တၢ်သ့ၣ်တဖၣ်န့ၣ်နီၤ သုမ့ၢ်ဝဲဒၣ်တနီၤန့ၣ် တၢ်ဖိသရၣ်အမါ, တနီၤန့ၣ် သုမ့ၢ်ဝဲဒၣ်ပှၤဟူးဂဲၤလၢ ပှၤတဝၢပူၤလၢသု အိၣ်ဒီးတၢ်ကူၣ်ဘၣ်ကူၣ်သ့လၢပှၤနာ်န့ၢ်သု. အဃိန့ၣ် တၢ်ကတိၤဒိစံးဝဲဒၣ် ပနၢ်ဘှါဘျၢတၢ်နုာ်ယိာ်, မ့မ့ၢ်ဘၣ်ဖုကလုာ်ဂၤဟဲ recruit ပှၤန့ၣ် တမ့ၢ်ဝဲဒၣ်လၢပစ့ကလီၤမၢ်ထဲအံၤညါဘၣ်. ဘၣ်ဆၣ်ဒီး ပစ့ပကျိာ်လီၤမၢ်ထဲအံၤညါလၢအကကွဲၢ်ညါလၢပှၤကညီတဝၢန့ၣ် ခီဖျိဝဲဒၣ်လၢသုဝဲပှၤကညီဖိသ့ၣ်တဖၣ် လၢအတဒိသူၣ်ဒိသးဒီးအမၤန့ၢ်ဝဲဒၣ်တရူး Ryan Xu ဒီး Sam Lee နီၤ, ခံဂၤအံၤ လၢအကဲဒၣ် scammer ဖးဒိၣ် ဒီးအမၤဘျီၣ်ဝဲဒၣ်သုမဲာ်ချံနီၤ. အဃိသတးန့ၣ် သု recruit ဝဲဒၣ်ပှၤကညီဖိအါအါဂီၢ်ဂီၢ်, ဒီးသုလဲၤလီၤန့ၣ် သုတတဲအဝဲသ့ၣ်တၢ်မ့ၢ်တၢ်တီဘၣ်. သုတတဲဝဲဒၣ်လၢ တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ဘျၢလီၤစ့ဒီးအိၣ်ဝဲဒၣ် risk စံးတၢ်န့ၣ် တၢ်ဘၣ်ယိၣ်နီၤ. အဝဲန့ၣ် နကျိၣ်စ့လီၤမၢ်သ့န့ၣ် နသုတတဲဘၣ်နီတဘျီဘၣ်နီၤ. မ့မ့ၢ်တခီန့ၣ် ယကတိၤသကိးတၢ်ဒီးပှၤလၢအကျိၣ်စ့လီၤမၢ်သ့ၣ်တဖၣ်ဝဲစံးဝဲဒၣ်နီၤ, ပှၤလၢဟဲ recruit သ့ၣ်တဖၣ်န့ၣ် တဲဝဲဒၣ်လၢ ကျိၣ်စ့သ့ၣ်တဖၣ်န့ၣ် နမ့ၢ်ဖၢနုာ်န့ၣ်နီၤ, နဖၢနုာ်တစး နကန့ၢ်ဘၣ်သၢစးနီၤ, နကအီၣ်ဘၣ်ဒီတစိၤသးနီၤ, နအ့ၣ်ဆါအီၤဒီးနစ့ဟဲနုာ်, နမံအီၤဒီးနစ့ဟဲနုာ်, နထံၣ်ဆါအီၤဒီးနစ့ဟဲနုာ်နီၤ. သုလီၤကတိၤတၢ်ကတိၤလၢအကဘျံးကဘျၣ်လၢအတမ့ၢ်တတီသ့ၣ်တဖၣ် အဃိသတးန့ၣ်နီၤ သုမ့ၢ်ပှၤဆီၣ်ထွဲဒၣ် scammer ဒီး တၢ်သွံၣ်တပူၤဝဲဒၣ်သုခိၣ်ဘၣ်န့ၣ် ယအဲၣ်ဒိးဒုးသ့ၣ်ညါသု. အဃိန့ၣ် ဒီပုၢ်ဝဲၢ်လၢအကျိၣ်စ့လီၤမၢ်သ့ၣ်တဖၣ်နီၤ, ယတဲတ့ၢ်လံ သုတၢ်ကမၣ်မ့ၢ်ဒၣ်အမျးကယၤ 10 လီၤ. အဝဲအမျးကယၤ 90 န့ၣ် မ့ၢ်ဝဲဒၣ်ပှၤလၢ recruit သုသ့ၣ်တဖၣ်အတၢ်ကမၣ်အဃိန့ၣ် သုတဘၣ်ပျံၤဘၣ်နီၤ, သုကဘၣ်ကတိၤဖျါထီၣ်ဝဲဒၣ်. ဒီးဖဲအံၤန့ၣ်နီၤ ယနၢ်ဟူဘၣ်ဝဲဒၣ်လၢ ဒီပုၢ်ဝဲၢ်လၢအကျိၣ်စ့လီၤမၢ်သ့ၣ်တဖၣ် မ့ၢ်နုာ်လီၤသံကွၢ်ဒၣ်လၢ Zoom ပူၤ chat ပူၤမ့ၢ်ဂ့ၤန့ၣ်နီၤ, ပှၤလၢ recruit တၢ်တဖၣ်လၢအလီၤသ့လီၤဘၣ်သးသ့ၣ်ညါမံၤခဲလၢာ်နီၤ, ပှၤသ့ၣ်တဖၣ်န့ၣ်နီၤ အသ့ၣ်ပျီကွံာ်ဝဲဒၣ်သုမ့ၢ်ဂ့ၤနီၤ, မ့ၢ်ဝံၤန့ၣ်နီၤ ကတိၤဆါသုမ့ၢ်ဂ့ၤအိၣ်ဝဲဒၣ် ဒီးတနီၤနီၤန့ၣ်နီၤ ကဲလၢသရၣ်ဒိၣ်အမါကတိၤ တူၢ်လၢလံာ်စီဆှံလၢကကတိၤဆါက့ၤဒၣ် ပှၤလၢအကျိၣ်စ့လီၤမၢ်သ့ၣ်တဖၣ်န့ၣ် အိၣ်ဝဲဒၣ်နီၤ. အဃိသတးန့ၣ်နီၤ ပှၤတဂၤလၢ်လၢ်လၢ အမ့ၢ်ဟဲလီၤ recruit သုလၢ ကဘျၢလီၤစ့လၢ Hyper Fund, Hyperverse, Hyper Nation, Hyper မနုၤသ့ၣ်တဖၣ်လၢဘၣ်တၢ်ဒုးအိၣ်ထီၣ်ဝဲဒၣ်လၢ တရူး Ryan Xu ဒီး Sam Lee လၢအသးဒိၣ်ကဲ အသးလီကဲဒိၣ်ကဲထီဝဲဒၣ်လၢ ပှၤဖှီၣ်ဖိယာ်ဖိ ပှၤပတီၢ်မုၢ်ဖိအစ့သ့ၣ်တဖၣ်န့ၣ် ဝံသးစူၤနီၤ တလိၣ်ကတိၤဃုာ်တၢ်ဒီးဘၣ်နီၤ. ပှၤလၢအဘျၢလီၤစ့ကအိၣ်ဒံးဒီး ဒီပုၢ်ဝဲၢ်ယဟ့ၣ်ပလီၢ်သုနီၤ, နမ့ၢ်ဘျၢလီၤစ့န့ၣ် နစ့ကလီၤမၢ်လီၤ. ဘၣ်မနုၤဃိလဲၣ်နီၤ, company တဖျၢၣ်အံၤန့ၣ် တမ့ၢ် company လၢအမိၢ်နီၢ်ဘၣ်, မ့ၢ်ဒၣ် Ponzi scheme စံးတၢ်န့ၣ် တၢ်လံၣ်တၢ်လီ အ company လၢဘၣ်တၢ်သူၣ်ထီၣ်ဝဲဒၣ်လၢ zero နီၤ. စံးတၢ်န့ၣ် ပှၤလၢအဒုးအိၣ်ထီၣ်တၢ်ဝဲန့ၣ် တဘျၢလီၤအကစၢ်အကျိၣ်စ့နီတဘၣ်ဘၣ်. မ့မ့ၢ်တခီန့ၣ်နီၤ မၢဝဲဒၣ်ပှၤလီၤ recruit နီၤ, မၤန့ၢ်ပှၤစ့သ့ၣ်တဖၣ် ဒီးဖဲအံၤန့ၣ်နီၤ ပှၤလၢအထၢနုာ်ဘၣ်စ့သ့ၣ်တဖၣ်တဲဝဲဒၣ်နီၤ, နဖၢနုာ်ဝဲဒၣ်စ့န့ၣ်နီၤ နဖၢနုာ်ဝဲဒၣ်စ့နီၤ, မ့ၢ်ဝံၤန့ၣ်နီၤ နမ့ၢ်ကျဲးစၢးထုးလီၤစ့န့ၣ်နီၤ တၢ်ဂ့ၢ်ကီအိၣ်ထီၣ်ဝဲဒၣ်တဘျီဃီလီၤနီၤ. အဃိသတးန့ၣ်နီၤ ပှၤတနီၤနီၤန့ၣ်နီၤ တၢ်မၢအဖၢနုာ်လီၤစ့နီၤ, အခီၣ်ထံးန့ၣ် ဖၢနုာ်လီၤလၢ Hyper Fund ဒီးထုးထီၣ်က့ၤစ့တန့ၢ်လၢၤဘၣ်. ဖဲအံၤန့ၣ် Ryan Xu ဒီး Sam Lee လၢအကဲဝဲဒၣ်တရူး scammer ခံဂၤအံၤန့ၣ် တုၤမ့ၢ် Hyperfund လီၤပှီၢ်ဘၣ်ဒ်န့ၣ် လီၤပှီၢ်လၢမနုၤဃိလဲၣ် အဝဲသ့ၣ်ဟံးထီၣ်ဝဲဒၣ်စ့သ့ၣ်တဖၣ်န့ၣ်နီၤ မၢဝဲဒၣ်ပှၤ recruit အသီနီၤ ဒီးစ့သ့ၣ်တဖၣ်န့ၣ် အဝဲသ့ၣ်အီၣ်ဝဲဒၣ် စ့သ့ၣ်တဖၣ်လဲၤဖဲလဲၣ်နီၤ မ့တမ့ၢ်လၢအအီၣ်ဝဲဒၣ်ဘၣ်န့ၣ် ဒီးဖဲန့ၣ်န့ၣ်နီၤ သူအီၣ်ကဒီးဝဲဒၣ်ပှၤကညီသ့ၣ်တဖၣ် ပှၤလၢ recruit တၢ်သ့ၣ်တဖၣ်နီၤ ဟ့ၣ်ဝဲဒၣ်တၢ်မနုၤလဲၣ်တသ့ၣ်ညါဘၣ် ပှၤသ့ၣ်တဖၣ်န့ၣ် ကဘၣ်န့ၢ်ဘၣ်ကျိၣ်စ့လီၤ. မ့ၢ်တန့ၢ်ဘၣ်ကျိၣ်စ့န့ၣ် တမ့ၢ်လၢအက support ဝဲဒၣ် scammer သ့ၣ်တဖၣ်ထဲအံၤတဘၢဘၢညါဘၣ်နီၤ. အဃိသတးန့ၣ်နီၤ မၢကဒီးဝဲဒၣ်လၢအတၢ် recruit ကဒီးတဲဒၣ်လၢနဘၣ်ဖၢနုာ်ကဒီးနစ့ဝဲဒၣ်လၢ အဝဲန့ၣ် Hyperverse အပူၤနီၤ တဲဒၣ်လၢ ချံလီၤထွံနဘၣ်လူၤလၢချံဧါနီၤ တဲဒၣ်သ့မးနီၤ. ဖဲန့ၣ်န့ၣ် ပှၤဖၢနုာ်ကဒီးစ့ဝဲဒၣ်လၢ Hyperverse အပူၤ ဘၣ်မနုၤဃိလဲၣ် ပှၤလိၣ်ဘၣ်က့ၤပှၤစ့မ့ၢ်ဧါ ပှၤသးလီက့ၤမ့ၢ်ဧါနီၤ. အဃိသတးန့ၣ် ပှၤစ့လီၤမၢ်တပူၤလံဒီး ပှၤကလူၤက့ၤဝဲယါနီၤ. ဒီးအဝဲသ့ၣ်တဲဒၣ်ဒ်န့ၣ်ဒီး အကဲပှၤကညီဒီးပှၤနာ်ဝဲဒၣ် တနီၤနီၤန့ၣ် ကဲဒၣ်လၢသရူးသရၣ်ဖိမးနီၤ. အဃိသတးန့ၣ်နီၤ ထၢနုာ်ကဒီးလၢ Hyperverse ထုးထီၣ်က့ၤန့ၢ်ဧါ တန့ၢ်ဘၣ် မၤကဒီးနီၤ မၤလီၤပှီၢ်ကဒီး Hyperverse ထုးကွံာ်ပှၤစ့သ့ၣ်တဖၣ် မ့ၢ်ဝံၤန့ၣ် ဒုးအိၣ်ထီၣ်ကဒီးဝဲဒၣ် Hypernation ဒီးတဲကဒီးဝဲဒၣ် နသးလီက့ၤနစ့န့ၣ် နဘၣ်ဘျၢလီၤအါထီၣ်ကဒီးစ့လၢ Hypernation နီၤ. အဃိသတးန့ၣ်နီၤ ပှၤလၢအလီအီၣ်တၢ်လၢနမဲာ်ချံပူၤပှဲၤမဲာ်တဘျီတဘၢဘၢညါန့ၣ်နီၤ ပှၤကညီဖိလၢအလီၤ recruit တၢ်သ့ၣ်တဖၣ်န့ၣ်နီၤ တၢ်ဒိသူၣ်ဒိသးတအိၣ်ဘၣ်နီၤ ဒီးတၢ်သးကညီၤတအိၣ်ဘၣ်. ပှၤစ့လီၤမၢ်ဒၣ်လဲာ်န့ၣ်နီၤ အဝဲသ့ၣ်တဖၣ်ကတိၤဆါဝဲဒၣ်ပှၤကဲနီၤ. ပှၤစ့လီၤမၢ်ဒၣ်လဲာ်န့ၣ် ပှၤမ့ၢ်လဲၤသံကွၢ်တၢ်န့ၣ် block ကွံာ်ဝဲဒၣ်နီၤ တစံးဆၢဝဲဒၣ်တၢ်ဘၣ်နီၤ. တၢ်ဃိန့ၣ် အဝဲအံၤန့ၣ် scammer စ့စ့ဒီး ပှၤလၢအ support ဝဲဒၣ် scammer န့ၣ် နကိးအီၤ scammer န့ၣ် တကမၣ်ဘၣ်နီၤ. အဃိန့ၣ် တၢ်လၢ Hyperverse, Hyperfund, Hypernation ဝဲအံၤန့ၣ်နီၤ တမ့ၢ်ဝဲဒၣ်နီၤ business အမုာ်နီၢ်ဘၣ်, မ့ၢ်ဒၣ်တၢ်လံၣ်တၢ်လီ scam, scam မးန့ၣ် ကဲ scam လၢအပတီၢ်ထီ စံးတၢ်န့ၣ်နီၤ တ့ထီၣ်ဝဲဒၣ် ပာ်လီၤဝဲဒၣ်နီၤ မၤဝဲဒၣ်လီၤနးဒိၣ်မးနီၤ ဒ်သိးပှၤကဘျၢလီၤဝဲဒၣ် ပှၤစ့သ့ၣ်တဖၣ်န့ၣ်လီၤနီၤ. အဃိသတးန့ၣ်နီၤ Ryan Zhu ဒီး Sam Lee နီၤ ပှၤခံဂၤဝဲအံၤန့ၣ်နီၤ တမ့ၢ်ဝဲဒၣ်ပှၤလၢအဖျဲလၢဒုးအိၣ်ထီၣ် business သ့ဘၣ်နီၤ. အဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ business န့ၣ်နီၤ တဘျုးခါနီၤ အတၢ်လီၤပှီၢ်ဝဲဒၣ်ခဲလၢာ်ခဲဆ့နီၤ. ဘၣ်မနုၤဃိလဲၣ်နီၤ တမ့ၢ်လၢအဝဲသ့ၣ်ဒုးအိၣ်ထီၣ် business လၢတၢ်မ့ၢ်တၢ်တီ တၢ်တီတၢ်လိၤလၢတၢ်ဘျၢလီၤကျိၣ်စ့ဘၣ်နီၤ. အဝဲသ့ၣ်န့ၣ် မၤဝဲဒၣ် Ponzi scheme နီၤ. စံးတၢ်န့ၣ်နီၤ မ့ၢ်ဒၣ်တၢ်လံၣ်အီၣ်လီအီၣ်ဝဲဒၣ်ပှၤလၢအတသ့ၣ်ညါနၢ်ပၢၢ်တၢ်သ့ၣ်တဖၣ်နီၤ ဒီးသူအီၣ်ဝဲဒၣ်နီၤ ပှၤလၢအသူၣ်လီသးကွံတၢ် ပှၤလၢအပာ်ထီၣ်ထီသးသ့ၣ်တဖၣ်နီၤ လၢတအိၣ်ဒီးတၢ်ဒိသူၣ်ဒိသးဘၣ် လၢကလီၤ scam က့ၤဝဲဒၣ်အကစၢ်ပှၤကလုာ်ဒၣ်ဝဲန့ၣ်လီၤ. အဃိန့ၣ် ဒီပုၢ်ဝဲၢ်နီၤ သုကျိၣ်သုစ့လီၤမၢ်ဝဲဒၣ်အါမးနီၤ လၢ Hyperfund, Hyperverse, Hypernation တခါအံၤအဃိန့ၣ်နီၤ ဝံသးစူၤတဘၣ် invest လၢသုစ့တဂ့ၤနီၤ. ဒုးသ့ၣ်ညါပှၤဂၤသ့ၣ်တဖၣ် share ဒုးသ့ၣ်ညါသ့ၣ်တဖၣ် ဒီးပှၤလၢအတ invest ဘူးဒံးသ့ၣ်တဖၣ်န့ၣ် ပလီၢ်သုသးနီၤ ပလီၢ်သုသးနီၤ. ခီဖျိလၢ ပှၤကညီဖိဟဲတဲသုအဃိန့ၣ် တဘၣ်နာ်စ့ၢ်ကီးတဂ့ၤနီၤ. သုထံၣ်ဘၣ်ဝဲဒၣ်ပှဲၤမဲာ်လံနီၤ. စ့လီၤမၢ်ဝဲဒၣ်လၢအကကွဲၢ်နီၤ ဘူးထီၣ်ဝဲဒၣ်လၢခံကကွဲၢ်ဘျဲၣ်ဃၣ်ဃၣ်ညါ. သုမ့ၢ်လဲၤကွၢ်ဝဲဒၣ်လၢယမၤ live stream video အဖီလာ်န့ၣ်နီၤ ပှၤကွဲးလီၤစ့လီၤမၢ်သ့ၣ်တဖၣ်န့ၣ်နီၤ တဂၤဒၣ်ဘၣ်နီၤ ယဒွးမးန့ၣ်တဘၣ်လၢၤဘၣ်နီၤ အိၣ်လၢအကကွဲၢ်သ့ၣ်တဖၣ်ညါ. အဃိသတးန့ၣ်နီၤ တဘၣ်နာ်ဝဲဒၣ်နီၤ တၢ်သ့ၣ်တဖၣ်အံၤတဂ့ၤ ဒီးတဘၣ်ဘျၢလီၤဝဲဒၣ်သုစ့တဂ့ၤ. သုမ့ၢ်ဘျၢလီၤန့ၣ် သုစ့တဖၣ်ကလီၤမၢ်ဝဲဒၣ်လီၤနီၤ. ဒီးပှၤလၢအ recruit သုသ့ၣ်တဖၣ်န့ၣ် တမ့ၢ်လၢအသးကညီၤသုဘၣ်, တမ့ၢ်လၢအကမၤစၢၤသုဘၣ်. အဝဲသ့ၣ်န့ၣ် ကန့ၢ်အီၣ်ဘၣ်ဝဲဒၣ်စ့ဆံးအါလဲၣ်လၢ သရူး scammer နီၤ သ့ၣ်တဖၣ်အံၤအအိၣ် ဆံးအါလဲၣ်တသ့ၣ်ညါဘၣ်. တုၤဒၣ်လဲာ်လၢ ပှၤမဲာ်ထံမဲာ်နိလီၤ ဟံၣ်ဖိဃီဖိဘၣ်အ့ၣ်လိာ်ဆိးက့ လီၤမုၢ်လီၤဖး မံတန့ၢ်အီတဝံၤ တၢ်ကိၢ်တၢ်ဂီၤအကလုာ်ကလုာ်ဒၣ်လဲာ်န့ၣ် အဝဲသ့ၣ်တဖၣ်နီၤ တဃ့ကညးက့ၤဒီးတအၢၣ်လီၤဝဲဒၣ်လၢ တၢ်မၤဝဲအံၤန့ၣ် ကဲ scammer အတၢ်မၤဘၣ်နီၤ. မ့ၢ်အၢၣ်လီၤက့ၤဝဲဒၣ်လၢ okay ပတသ့ၣ်ညါဘၣ်နီၤ, ပဆိကမိၣ်လၢအမုာ်နီၢ်ဃိ ပ recruit သုကန့ၣ်န့ၣ်နီၤ, ယနၢ်ပၢၢ်ဝဲဒၣ်လၢတၢ်လၢပှၤကညီဖိအံၤနီၤ သုသူၣ်စူၤသးစူၤဒီးသုဝံသးစူၤတၢ်ဖးန့ၣ်ညါနီၤ, ပှၤကိးဂၤဒဲးန့ၣ်နီၤ ပကတဲဒ်လဲၣ် ကပျၢ်ဝဲသ့ၣ်တၢ်ကမၣ် ဒီးခံဒၣ်လဲာ် တမ့ၢ်လၢပှၤစၢဃာ်အတၢ်ကမၣ်ဘၣ်. ဘၣ်ဆၣ်ဒီးနီၤ တၢ်လၢပှၤလံၣ်အီၣ်လီအီၣ်တၢ်န့ၣ်နီၤ တၢ်ကဘၣ်ဟံးန့ၢ်ဝဲဒၣ်အမူစ့ၢ်ကီးလီၤ. စံးတၢ်န့ၣ်နီၤ နပျဲပူၤခီလီၤတသ့ဘၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ အလံၣ်အီၣ်လီအီၣ်သု အဟဲဟ့ၣ်သုတၢ်ကစီၣ်လၢအတမ့ၢ်တတီဘၣ်အဃိန့ၣ် သုကျိၣ်စ့လီၤမၢ်မ့ၢ်ဧါနီၤ. တၢ်ဝဲန့ၣ်တမ့ၢ်ဝဲဒၣ်သုတၢ်ကမၣ်ဘၣ်နီၤ. သုတၢ်ကမၣ်န့ၣ်မ့ၢ်ဝဲဒၣ် သုနာ်ဝဲဒၣ်ပှၤကညီဖိကဒဲကဒဲအဃိန့ၣ်နီၤ သုအၢၣ်လီၤဒီးသုဟ့ၣ်လီၤဘၣ်ဝဲဒၣ်သုကျိၣ်သုစ့သ့ၣ်တဖၣ်န့ၣ်နီၤ. ဒီးအဝဲပှၤလၢအလံၣ်အီၣ်လီအီၣ်တၢ်ဒီးအမၤစၢၤဝဲဒၣ်သရူးလၢအလံၣ်အီၣ်လီအီၣ်သ့ၣ်တဖၣ်န့ၣ် ဝံသးစူၤမၤဘူးအီၤတဂ့ၤနီၤ, ဝံသးစူၤမၤဘူးအီၤတဂ့ၤ. သုကျိၣ်သုစ့ကလီၤမၢ်အါထီၣ်လီၤ. သုတၢ်မ့ၢ်လီၤမၢ်တ့ၢ်လံ ဒီးပှၤမ့ၢ်တဲသုလၢ လဲၤဖၢနုာ်အါထီၣ်ကဒီးလၢဖဲအံၤလၢနကန့ၢ်ဘၣ်က့ၤဂီၢ်န့ၣ် လ့ၤတက့ၤတဘၣ်ဖၢနုာ်အါထီၣ်တဂ့ၤ. တၢ်လၢ Ponzi scheme န့ၣ်နီၤ ပှၤလၢအအိၣ်ဝဲဒၣ်လၢအခိၣ်ဒိၣ်ကတၢၢ်ဒၣ်ဝဲနီၤ ပှၤဒ်သိး Ryan Xu ဒီး Sam Lee န့ၣ် အီၣ်ဘၣ်ဝဲဒၣ်စ့အါကတၢၢ်လီၤနီၤ. အမ့ၢ်တအီၣ်ဘၣ်ဝဲဒၣ်စ့ဘၣ်န့ၣ်နီၤ အစဲးဒုးအိၣ်ထီၣ်ဝဲဒၣ်အသီသီကဲဧါနီၤ. အအီၣ်ဘၣ်ဝဲဒၣ်နီၤ ပှၤစ့အါကတၢၢ် မ့ၢ်ဝံၤန့ၣ်နီၤ ပှၤလၢအကဲဝဲဒၣ်နီၤ subordinate နီၤ စံးတၢ်န့ၣ် ပှၤလၢအ recruit တၢ်သ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်န့ၣ်နီၤ ကဲဝဲဒၣ်နီၤ ပှၤအကုၢ်အပှၤနီၤ တရူးအကုၢ်အပှၤနီၤ. ဒီးအဝဲသ့ၣ် recruit ဝဲဒၣ် ပှၤသ့ၣ်တဖၣ်စ့ၢ်ကီးအီၣ်ဘၣ်ဝဲဒၣ် နာ်က့အီၣ်ဘၣ်စှၤဒိၣ်န့ၢ်ဒံးဝဲဒၣ် ပှၤလၢအခိၣ်ဒိၣ်သ့ၣ်တဖၣ်နီၤ ပှၤအီၣ်ဘၣ်စှၤဒိၣ်န့ၢ်ဒံးဝဲဒၣ် Ryan Xu ဒီး Sam Lee သ့ၣ်တဖၣ်ဒံး မ့ၢ်ဝံၤန့ၣ်နီၤ ပှၤသ့ၣ်တဖၣ်န့ၣ် ဘၣ်တၢ်မၤဘျီၣ်ဝဲဒၣ်မဲာ်ချံနီၤ. တုၤဒၣ်လဲာ်လၢအဝဲသ့ၣ်တဖၣ်န့ၣ်နီၤ ဘၣ်လီၤ recruit ဝဲဒၣ် ပှၤလၢအဖီလာ် downline သ့ၣ်တဖၣ်နီၤ recruit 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 ဝဲဒၣ်ဒ်န့ၣ်အါန့ၣ် ပှၤလၢတၢ်ဖီခိၣ်တဝဲအီၣ်ဘၣ်ဝဲဒၣ်စ့ဒ်အါလီၤ. ဘၣ်မနုၤဃိလဲၣ် business ဝဲအံၤန့ၣ် ကဲဒၣ်လီၤလၢတၢ်ဟးထၢပှၤကျိၣ်ပှၤစ့လီၤ မ့ၢ်ဘၣ်တဲန့ၣ်နီၤ. ဒီးပှၤလၢအ recruit တၢ်သ့ၣ်တဖၣ်န့ၣ် အီၣ်ဘၣ်လၢမနုၤဃိလဲၣ် အီၣ်ဘၣ်ဝဲဒၣ်လၢသုဖၢနုာ်စ့အဃိလီၤနီၤ. အဃိသတးန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ အဟဲလံၣ်အီၣ်လီအီၣ်ဝဲဒၣ်သ့န့ၣ် ပတဲဝဲဒၣ်သ့နီၤ. ဘၣ်မနုၤဃိလဲၣ် အမ့ၢ်တလံၣ်အီၣ်လီအီၣ်တၢ်န့ၣ် အမ့ၢ်ထံၣ်ဝဲဒၣ်လၢပှၤစ့လီၤမၢ်နီၤ တဘၣ်တဲလၢတကလးတဂ့ၤနီၤ တမၢခံမၢဒၣ်လဲာ်န့ၣ်နီၤ အကြၢးပတုာ်ဝဲဒၣ် ဘၣ်ဆၣ်ဒီးအတပတုာ်ဝဲဒၣ်ဘၣ်အမဲာ်ညါန့ၣ် အစဲးမၤဝဲဒၣ် အစဲး software ဝဲဒၣ်နီၤ မၤဝဲ HyperFun တကးဘၣ် HyperVerse တကးဘၣ် ခဲအံၤန့ၣ် HyperNation ဒီးဒုးအိၣ်ထီၣ်ဝဲဒၣ် project project အသီ လၢကလံၣ်အီၣ်လီအီၣ်ဝဲဒၣ်တၢ်ဒ် အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ သုမ့ၢ်အဲၣ်ဒိး invest money န့ၣ် ဃုသ့ၣ်ညါဝဲဒၣ်လီၤတံၢ်လီၤဆဲးနီၤ တဘၣ်ဘျၢလီၤဝဲဒၣ်စ့လၢ Ponzi scheme ဒ်အံၤသ့ၣ်တဖၣ်တဂ့ၤနီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်မၤလိလၢသုဝဲအဂီၢ် ဘၣ်ဆၣ်ဒီးနီၤ သုဘၣ်သ့ၣ်ညါဝဲဒၣ် တမ့ၢ်ဝဲဒၣ်သုတၢ်ကမၣ်ဘၣ် တမ့ၢ်ဝဲဒၣ်လၢသုအီပီအဃိဘၣ်နီၤ. ပှၤလၢအတၢ်ကမၣ်အိၣ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်ပှၤလၢအ recruit သုသ့ၣ်တဖၣ်လီၤ. အသ့ၣ်ညါဝဲဒၣ်လၢတၢ်ဖံးတၢ်မၤဝဲအံၤန့ၣ်နီၤ ပှၤစ့ရှုံးဒၣ်လဲာ်န့ၣ် အတပတုာ်ဝဲဘၣ်အဃိန့ၣ် မ့ၢ်ပှၤတၢ်လၢ မ့ၢ်ဝဲဒၣ်ပှၤသ့ၣ်တဖၣ်လၢအတၢ်ကမၣ်ဒိၣ်ကတၢၢ်လီၤနီၤ. ဒီးပှၤလၢအ recruit တၢ်အကျါန့ၣ်နီၤ ပှၤကညီရှဲန့ၣ် သ့ၣ်ညါမံၤဒီဒူၣ်ဘၣ်ဆၣ်ဒီးယတယၢၤထီၣ်ဘၣ်နီၤ. ဘၣ်ဆၣ်ဒီးယကယၢၤထီၣ်ဝဲဒၣ်လၢအကဲမိၢ်မုၣ်တဂၤလၢအမံၤမ့ၢ်ဒၣ် Laura နီၤ. တၢ်မုၣ်ပှၢ်တဂၤန့ၣ်နီၤ တချုးဒ်လၢ HyperFun HyperVerse ဘၣ်န့ၣ်နီၤ ပှၤကညီဖိလၢအသ့ၣ်ညါဘၣ်အီၣ်တဲပျးဝဲဒၣ်လၢအလံၣ်အီၣ်လီဝဲဒၣ်ပှၤစ့အိၣ်နီၤ မၢပှၤဟ့ၣ်လီၤစ့နီၤ ဟ့ၣ်လီၤဝဲဒၣ်လၢ cash နီၤ. Cash ဘျီဒ်န့ၣ်နီၤ ပှၤထံထွဲတအိၣ်ဘၣ်မ့ၢ်ဧါ စံးတၢ်န့ၣ် တၢ်မၤနီၣ်မၤဃးတအိၣ်ဘၣ်မ့ၢ်ဧါနီၤ 5 ကလးနီၤ. ဒီးပှၤလၢအဟ့ၣ်လီၤတၢ်တဂၤန့ၣ် အဖိအီၤဒ်န့ၣ် သ့ၣ်ညါနၢ်ပၢၢ်ဒၣ်မ့ၢ်နီၤ စံးတၢ်န့ၣ် မၢဝဲဒၣ်အဃ့က့ၤ ဖဲန့ၣ်န့ၣ်နီၤ Laura န့ၣ် အတအဲၣ်ဒိးဟ့ၣ်လီၤက့ၤဝဲဒၣ်ဘၣ်နီၤ. မ့မ့ၢ်တခီန့ၣ်နီၤ အတဲဆါနီၣ်ဆိဝဲဒၣ်ပှၤလၢအဟ့ၣ်လီၤစ့တဂၤဒ်နီၤ. အဃိသတးန့ၣ်နီၤ အတပာ်လံာ်ပာ်ကဲပှၤကညီဖိဘၣ် တဘၣ်မၤဘူးနီတစဲးတဂ့ၤနီၤ. ဝဲန့ၣ်မိၢ်မုၣ်တဂၤအံၤန့ၣ် မ့ၢ်ဝဲဒၣ်ပှၤလံၣ်အီၣ်လီတၢ်ခိၣ်ကျၢၢ် ဒီးယနၢ်ဟူဘၣ်ဝဲဒၣ်လၢအဝဲသ့ၣ်အ chat ပူၤန့ၣ်ယါနီၤ. အဝဲန့ၣ် Laura ဒီးအဝဲန့ၣ် တၢ်ပိာ်မုၣ်လၢအ recruit တၢ်ပှၤကညီကျါလၢအခိၣ်သ့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် တဲအလဲၣ်လဲၣ်လီၤ. ပှၤအဂၤန့ၣ် ဘၣ်ကနၣ်ဘၣ်ကဲပျဲၢ်လဲၣ်လဲၣ်လီၤ. ပှၤမ့ၢ်သံကွၢ်တၢ်န့ၣ်နီၤ မ့ၢ်တဘၣ်သးန့ၣ် အဝဲသ့ၣ်တဖၣ်န့ၣ်နီၤ block ကွံာ်ပှၤမ့ၢ်ဂ့ၤ ထုးထီၣ်ကွံာ်ပှၤမ့ၢ်ဂ့ၤ ထဲန့ၣ်ညါ. အဃိသတးန့ၣ် တၢ်လၢ business အမ့ၢ်အတီနီၤ တၢ်ဖံးတၢ်မၤလၢအမ့ၢ်အတီန့ၣ် ပှၤမ့ၢ်သံကွၢ်နၤန့ၣ် နစံးဆၢဘၣ်ဘူး နစံးဆၢဘၣ်ဘၣ် နစံးဆၢဘၣ်သ့နီၤ. ထဲလီၤလၢတခီတၢၤလီၤလၢ နသးလီပှၤဒိကနၣ်နၤ နသးလီပှၤဖၢနုာ်စ့ ပှၤစ့လီၤမၢ်လၢအကလးကလး ပှၤမ့ၢ်ဟဲတဲအီၤဒ်န့ၣ် နကတဲဆါပှၤ တၢ်ဝဲန့ၣ်န့ၣ်နီၤ မ့ၢ်ဒၣ် scammer မးအဖးဒိၣ်တစါဒံးနီၤ. အဃိသတးန့ၣ်နီၤ ပှၤသ့ၣ်တဖၣ်အံၤန့ၣ် အပၢ်ယၢ်မ့ၢ်ဝဲဒၣ်နီၤ တရူး Ryan Xu ဒီး Sam Lee နီၤ ဒီးတၢ်မၢအီၣ်အီၤဒ်သိးကုၢ်လၢကလီၤဒီး recruit ဒီးမၤအါထီၣ်န့ၢ်ဝဲဒၣ်စ့သ့ၣ်တဖၣ်နီၤ ပှၤကဲဒိၣ်ထီၣ်န့ၣ် တရူးသ့ၣ်တဖၣ်န့ၣ်နီၤ ဒီးပှၤလၢအတၢ်အိၣ်မူဟးဂီၤန့ၣ် ပှၤကညီသ့ၣ်တဖၣ်နီၤ. အဃိသတးန့ၣ်နီၤ ဟးရှဲဝဲဒၣ်ပှၤသ့ၣ်တဖၣ်အံၤနီၤ ယဆၢမုၢ်လၢ်ဝဲဒၣ်လၢသုကပူၤဖျဲးဝဲဒၣ်ဒီး ခဲအံၤန့ၣ်နီၤ ကဟ့ၣ်ပလီၢ်ဝဲဒၣ်ပှၤလၢအ recruit တၢ်သ့ၣ်တဖၣ်နီၤ. တၢ်လၢအဝဲန့ၣ် HyperVerse, HyperFun, HyperNation နသု Hyper ရှဲန့ၣ် ပှၤသ့ၣ်ညါဝဲဒၣ်လၢဟီၣ်ခိၣ်ဒီဘ့ၣ်လၢအကဲဝဲဒၣ် scammer ဖးဒိၣ် Ponzi scheme လံ. အဃိသတးန့ၣ်နီၤ မ်သုကပတုာ်ဝဲဒၣ်သုတၢ်မၤအံၤ ဘၣ်မနုၤဃိလဲၣ်နီၤ ပှၤတဝၢနီၤ ပှၤလၢဖၢလီၤဒၣ်စ့သ့ၣ်တဖၣ်လၢအစ့လီၤမၢ်သ့ၣ်တဖၣ်န့ၣ်နီၤ တဘၣ်ဆိကမိၣ်ဝဲဒၣ်လၢအကအိၣ်ကစုတဂ့ၤနီၤ အဝဲသ့ၣ်ကမၤသီထီၣ်ဝဲဒၣ်အကလုၢ် ဒီးပှၤလၢကမၤစၢၤန့ၣ်အိၣ်ဝဲဒၣ် ဒီးအမဲရကၤပူၤဝဲန့ၣ် ပသူအီၤဝဲဒၣ်တၢ်ကစီၣ်သန့ဖးဒိၣ်အိၣ်ဝဲဒၣ်အိၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်လၢအစ့လီၤမၢ်သ့ၣ်တဖၣ်နီၤ တဘၣ်ပျံၤတၢ်တဂ့ၤ တဘၣ်သးဆံးတဂ့ၤနီၤ. ဒီးပကကရၢကရိထီၣ်လိာ်သး မ့ၢ်ဝံၤန့ၣ် ပကပာ်ဖှိၣ်ဝဲဒၣ်တၢ်အုၣ်ကီၤသ့ၣ်တဖၣ်နီၤ. စံးတၢ်န့ၣ် သုစ့သ့ၣ်တဖၣ်လီၤမၢ်ဆံးအါလဲၣ်, ပှၤလၢအ recruit သုသ့ၣ်တဖၣ်မ့ၢ်ဝဲဒၣ်မတၤလဲၣ်နီၤ, ပှၤလၢအဖးဒိၣ်လၢအ recruit တၢ်သ့ၣ်တဖၣ်န့ၣ်နီၤ, ပကကွဲးဝဲဒၣ်မံၤခဲလၢာ်ခဲဆ့န့ၣ် ပကဃ့ဝဲဒၣ် တၢ်ကစီၣ်သန့ဖးဒိၣ်လၢအမဲရကၤပူၤ ဒ်သိးအမ့ၢ်ဒၣ်ကလၤဝါတၢ်ကစီၣ်သန့သ့ၣ်တဖၣ် Fox News, CNN သ့ၣ်တဖၣ်နီၤ, ပကဃ့ဝဲဒၣ်လၢအကပာ်ဖျါထီၣ်န့ၢ်ဝဲဒၣ်တၢ်ဂ့ၢ်ဝဲအံၤနီၤ. ဒ်သိးတရူး scammer ဖးဒိၣ်လၢအမ့ၢ်ဝဲဒၣ် Ryan Xu ဒီး Sam Lee ဝဲအံၤန့ၣ် ဟဲမၤဝဲဒၣ် စီးပွားရေး လၢအတဖိးသဲစးလၢအမဲရကၤအပူၤ သုတသ့လၢၤတဂ့ၤ. ဒီးတၢ်ဝဲအံၤန့ၣ် တဘၣ်ထဲပှၤအမဲရကၤဖိဘၣ်. အဝဲသ့ၣ်တက့ၤလီၤလံၣ်အီၣ်လီအီၣ်တၢ်တုၤဝဲဒၣ်လၢယိၤကီၢ်နီၤ, ပဒီပုၢ်ဝဲၢ်မုၢ်လါစ့ဖီဒၣ်လဲာ်န့ၣ် ဖၢနုာ်ဝဲဒၣ်လၢစ့ dollar 200,000 ညါ, တမ့ၢ်စ့လၢအစှၤဘၣ်. ဒီးပှၤဂၤလၢအဖၢနုာ်စ့သ့ၣ်တဖၣ်အိၣ်စ့ၢ်ကီး, ဒီးနသံကွၢ်န့ၣ်နီၤ မ့ၢ်တၢ်တမံၤဃီလီၤ. ပှၤတတဲအဝဲသ့ၣ်လၢ risk နီၤ, စ့ဝဲအံၤန့ၣ် လီၤမၢ်သ့ဒ်ဒ်ဘၣ်ဘၣ် investment ဘၣ်. အဝဲသ့ၣ်တဲဒၣ်လၢတၢ် နပာ်လီၤဝဲဒၣ်စ့ နအီၣ်ဘၣ်ဒၣ်စ့အ့ၣ်နီၤ. အဃိန့ၣ်နီၤ သူၣ်က့သးပှၢ်သ့ၣ်တဖၣ်နီၤ မုၣ်ကမဲနီၤ ပှၤမုၢ်လ့ၢ်မုၢ်ပှၢ်သ့ၣ်တဖၣ်နီၤ ဆူပာ်ကျိၤဖိစ့ဖိနီၤ အကပၢၤကဝါနီၤ စ့လၢအမၤန့ၢ်ဝဲဒၣ်သ့ၣ်တဖၣ်လၢအဟဲအိၣ်လၢအမဲရကၤဝဲအံၤန့ၣ်နီၤ အဝဲသ့ၣ်ဖၢနုာ်လီၤဝဲဒၣ်နီၤ ဖၢနုာ်လီၤဝဲဒၣ်နီၤ ဒီးလၢအကလါကလါသ့ၣ်တဖၣ်ညါနီၤ ဒီးအကျိၣ်စ့သ့ၣ်တဖၣ်န့ၣ် လီၤမၢ်ဝဲဒၣ်နီၤ လီၤမၢ်ဝဲဒၣ်နီၤ ခဲလၢာ် တန့ၢ်ဘၣ်က့ၤဝဲဒၣ်ဘၣ်. အဃိန့ၣ်နီၤ ပှၤလၢ recruit သ့ၣ်တဖၣ်န့ၣ်နီၤ အမူဒါအိၣ်ဝဲဒၣ်ဖးဒိၣ်ညါနီၤ ဒီးဒီပုၢ်ဝဲၢ်သ့ၣ်တဖၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ နမ့ၢ်ဃူဒီးန့ၣ် နထုးလီၤကွံာ်အီၤညီညီဖိလီၤနီၤ. အဃိသတးန့ၣ် အဝဲသ့ၣ်မ့ၢ်တဃ့ကညး မ့ၢ်တပတုာ်ဘၣ် အမဲာ်ညါ မ့ၢ်စဲး recruit ဒံးပှၤလၢ ပှၤကညီကျါ ဒီးမ့ၢ်စဲး ဟး scam ဒံးဝဲဒၣ်ပှၤကျိၣ်ပှၤစ့န့ၣ်နီၤ ပှၤသ့ၣ်တဖၣ်အံၤန့ၣ် ပကဘၣ် report ဝဲဒၣ်အီၤသပှၢ်တၢၢ်လီၤနီၤ. ဒီးပ report ဝဲဒၣ်အီၤသ့, ဘၣ်မနုၤဃိလဲၣ် သုကျိၣ်သုစ့လီၤမၢ်ဒီးဒူၣ်မ့ၢ်ဧါ, ဒီးတၢ်အုၣ်ကီၤအိၣ်မ့ၢ်ဧါနီၤ, ပှၤကိးဂၤဒဲးအတၢ်အုၣ်ကီၤအိၣ်အဃိသတးန့ၣ်နီၤ ပပာ်ဖျါထီၣ်ဝဲဒၣ်သ့န့ၣ်လီၤနီၤ. ဒီးယအဲၣ်ဒိးတဲပျးသုနီၤ, ပဟဲအိၣ်ဝဲဒၣ်လၢထံကီၢ်ဝဲအံၤန့ၣ် ပမ့ၢ်ဝဲဒၣ်ပှၤဟဲသီန့ၣ် ညီနုၢ်န့ၣ် ပှၤ target ပှၤ, ပှၤပညိၣ်ပှၤလၢပှၤကဟဲလံၣ်အီၣ်လီအီၣ်ဝဲဒၣ်ပှၤအဂီၢ်နီၤ. အဃိသတးန့ၣ် မုၢ်ကၢၢ်န့ၣ် ယတဲပျးသု မီမုၣ် Laura နီၤ, တၢ်တဂၤန့ၣ်န့ၣ် မ့ၢ်ပှၤလံၣ်အီၣ်တၢ်အခိၣ်နီၤ, တပာ်လံာ်ပာ်ကဲပှၤကညီဖိဘၣ်နီၤ. အဃိသတးန့ၣ် ပှၤလၢအတပာ်ကဲပှၤကလုာ်ဘၣ်န့ၣ်နီၤ ယသးဟ့အီၤဒိၣ်ကတၢၢ်လီၤ ယကတဲသု. ဒီးဖဲလၢယဟဲတုၤအမဲရကၤအခါန့ၣ် ပှၤဟဲလံၣ်အီၣ်လီအီၣ်စ့ၢ်ကီးယၤလီၤနီၤ, တၢ်ဖါသူဟဲနီၤ, သ့ၣ်ညါဝဲဒၣ်လၢပအဲၣ်ဒိးထီၣ်ကၠိ ပအဲၣ်ဒိးန့ၢ်ဘၣ် diploma ဟဲတဲဝဲဒၣ် လဲၤထီၣ်ကၠိဟ့ၣ်လီၤစ့လွံၢ်ပီၢ်ယဲၢ်ပီၢ်ဝဲအံၤနီၤ, လဲၤထီၣ်ဝဲဒၣ် class နီၤ, နကန့ၢ်ဘၣ်ဝဲဒၣ် diploma နီၤ, ဟ့ၣ်လီၤစ့ဝံၤန့ၣ် အမၢလဲၤလၢ address တခါန့ၣ်နီၤ, ကၠိတအိၣ်ဘၣ် တၢ်မနုၤမးတအိၣ်ဘၣ်နီၤ. လၢခံန့ၣ် ယထံၣ်ဝဲဒၣ် တၢ်ဖါသူတဂၤန့ၣ် ဟဲဝဲဒၣ်လၢယအိၣ် apartment နီၤ, ဟဲလံၣ်အီၣ်လီအီၣ်ဝဲဒၣ် အဝဲန့ၣ်ပှၤကညီအဂၤသ့ၣ်တဖၣ် ဒ်သိးအလံၣ်အီၣ်လီအီၣ်ယၤနီၤ. ဒီးဖဲန့ၣ်န့ၣ်နီၤ ဘၣ်လၢယဒၢပူလူၢ်, ဒီးတုၤမ့ၢ်ယထံၣ်အီၤတဘျီဃီန့ၣ် ယဟံးထီၣ်ဒီတဘ့ၣ် ယတဲအီၤ နကဲဝဲဒၣ် scammer နီၤ, ဟးထီၣ်ကွံာ်တဘျီဃီလၢ apartment တၢ်လီၢ်ဝဲအံၤ, ယမ့ၢ်ထံၣ်နၤဆူညါတဘျီလၢဖဲအံၤန့ၣ် ယကကိးန့ၢ်နၤပလံးလီၤနီၤ. အဃိသတးန့ၣ်နီၤ လၢခံန့ၣ် တၢ်ဖါသူတဂၤန့ၣ် တဟဲလံၣ်အီၣ်တၢ်လၢပှၤ apartment နီတဘျီလၢၤဘၣ်. အဲၣ်ဒိးစံးတၢ်န့ၣ်နီၤ ပှၤလၢအမၤကမၣ်ပှၤန့ၣ် အတၢ်ကမၣ်အိၣ်နီၤ. ပဝဲပှၤကညီဒ်န့ၣ် တဲဒၣ် ပှၤဒူၣ်န့ၣ် အတၢ်ကမၣ်တအိၣ်ဘၣ် ခီဖျိလၢ ပသးလီတၢ်အါ ပသူၣ်လီသးကွံတၢ်, မတၤလၢအတသးလီစ့လဲၣ်, ပှၤသးလီစ့ကိးဂၤဒဲးလီၤ ယၤနာ်က့သ့ၣ်. ဘၣ်ဆၣ်ဒီး မုၢ်ကျိၤဝဲၤကွာ်ဒၣ်ဝဲန့ၣ် ပှၤဘၣ်မၤလၢတၢ်မ့ၢ်တၢ်တီ ethic ကဘၣ်အိၣ်ဝဲဒၣ်နီၤ. ပှၤသ့ၣ်တဖၣ်န့ၣ် ခီဖျိလၢတမၤတၢ်မ့ၢ်တၢ်တီဘၣ် တကးဒံးဘၣ်န့ၣ်နီၤ အမ့ၢ်ပှၤကညီကလုာ်ကဒဲကဒဲအဃိန့ၣ် ပှၤနာ်န့ၢ်အီၤအဃိန့ၣ် အဝဲသ့ၣ်တဖၣ် လီၤ recruit ဝဲဒၣ်ပှၤန့ၢ်ဒီဒူၣ်ဒီထၢ ဒီးကျိၣ်စ့သ့ၣ်တဖၣ်ပာ်ဝဲဒၣ်ဒီဒူၣ်ဒီထၢနီၤ. အဃိသတးန့ၣ်နီၤ သုတၢ်ကမၣ်န့ၣ် အမျးကယၤ 10 လီၤ. ပှၤသ့ၣ်တဖၣ်အတၢ်ကမၣ်န့ၣ် အမျးကယၤ 90. အဃိသတးန့ၣ်နီၤ သုကပာ်ဖျါထီၣ်ဝဲဒၣ်သုကလုာ် ဒီးတဘၣ်ပျံၤတၢ်တဂ့ၤနီၤ. သုမ့ၢ်တပာ်ဖျါသုကလုာ်ဘၣ် သုမ့ၢ်ပျံၤတၢ်န့ၣ် ပှၤဂၤတသ့ၣ်ညါဘၣ်. ဒ်န့ၣ်အသိး ပှၤလၢလံၣ်အီၣ်လီအီၣ်သုသ့ၣ်တဖၣ်န့ၣ် ကသးခုဝဲဒၣ် ကတဲဒၣ် ပှၤသ့ၣ်တဖၣ်အံၤအီပီလီၤ, ပလံၣ်အီၣ်အစ့န့ၣ်ဒီဒူၣ်နာ်က့ အတတဲဆၢနီတမံၤဘၣ်နီၤ. ဘၣ်ဆၣ်ဒီး ယမၤလိန့ၢ်တၢ်တမံၤနီၤ, တဘၣ်အီပီတဂ့ၤနီၤ. ပှၤမ့ၢ်လံၣ်အီၣ်လီအီၣ်သုကအံၤန့ၣ် သုကဘၣ်တဲဆၢ တဲဆၢဝဲဒၣ်လီၤအိၣ်, ဒီးပှၤနီၤတဲဒၣ် ပှၤကညီဖိကဒဲကဒဲလီၤနီၤ, တၢ်ကမၣ်န့ၣ်ပျၢ်လိာ်သးနီၤ. မ့ၢ်တၢ်ကမၣ်န့ၣ် ပပျၢ်လိာ်သးလီၤ, တမ့ၢ်ဝဲဒၣ်လၢပကဝံဃာ်ပှၤတၢ်ကမၣ်ဘၣ်. ဘၣ်ဆၣ်ဒီး ပှၤသ့ၣ်တဖၣ်လၢအတသ့ၣ်ညါတၢ်ကမၣ်ဘၣ် အမဲာ်ညါ အဆဲးဆီၣ်ထွဲဒၣ် scammer သ့ၣ်တဖၣ်အံၤန့ၣ်နီၤ, အမ့ၢ်ဝဲဒၣ်ပှၤသ့ၣ်တဖၣ်လၢအပာ်ထီၣ်ထီသး, အမ့ၢ်ဝဲဒၣ်ပှၤသ့ၣ်တဖၣ်လၢအတပာ်လုၢ်ပာ်ကဲပှၤကလုာ်ဘၣ်, မ့ၢ်ပှၤသ့ၣ်တဖၣ်လၢတဒိသူၣ်ဒိသးဘၣ်, ပှၤကျိၣ်ပှၤစ့လီၤမၢ်ဝဲဒၣ်လၢအကလးလၢအကလီၢ်လၢအကကွဲၢ်ဒၣ်လဲာ်န့ၣ် ပှၤသ့ၣ်တဖၣ်အံၤန့ၣ်နီၤ အတမဲာ်ဆှးဘၣ်, အမဲာ်ချံကၠီလံလၢ်နီၤ, ဒီးတဲလိာ်သးလၢအတမ့ၢ် scammer ဘၣ်. ဘူးဒံးလၢတၢ်န့ၣ်အဃိန့ၣ် ဒီပုၢ်ဝဲၢ်ယအဲၣ်ဒိးဟ့ၣ်သဆၣ်ထီၣ်သုခံနီၤ, တဘၣ်ပျံၤတၢ်တဂ့ၤနီၤ, ပှၤလံၣ်အီၣ်လီအီၣ်သုကျိၣ်သုစ့ဝဲန့ၣ်နီၤ, တမ့ၢ်သုတၢ်ကမၣ်, မ့ၢ်ပှၤသ့ၣ်တဖၣ်တၢ်ကမၣ်. အဃိသတးန့ၣ်နီၤ ပကဘၣ်ပာ်ဖျါထီၣ်ကလုာ် ဒီးပကဘၣ်မၤဝဲဒၣ်တုၤလၢပှၤသ့ၣ်တဖၣ်အံၤန့ၣ်နီၤ သုတဟးလံၣ်အီၣ်လီအီၣ်လၢပှၤဂၤတဂ့ၤန့ၣ်လီၤနီၤ. ဒီးတၢ်လၢပမၤသ့န့ၣ်နီၤ, တၢ်လၢပမၤသ့န့ၣ် ပမၤစၢၤဝဲဒၣ်ပှၤဂၤခီဖျိ ပပာ်ဖျါထီၣ်ဝဲဒၣ်ပကလုာ် ဒ်သိးပှၤဂၤသ့ၣ်တဖၣ် သုတဘၣ်ဝဲဒၣ်တၢ်လံၣ်အီၣ်လီအီၣ်ဒ်အံၤတဂ့ၤန့ၣ်လီၤ. ဒီပုၢ်ဝဲၢ်သုက share ဝဲဒၣ် video ဝဲအံၤမ့ၢ်အါနီၤ, ဟ့ၣ်ယၤ thumbs up, subscribe စ့ၢ်ကီးဝဲဒၣ်လၢအဖီလာ်ဝဲအံၤ, ဒီးပကဆဲးလဲၤဝဲဒၣ်ဆူညါ လၢပကမၤလီၤမၢ်ကွံာ်ဝဲဒၣ် scammer သ့ၣ်တဖၣ်အံၤ အတၢ်လံၣ်တၢ်လီလၢပပှၤတဝၢပူၤန့ၣ်လီၤ.